ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်ဖဲအပူၤကွံာ်တစိၢ်ဖိ ယမံကမၣ်ဘၣ်သး, ဒီးယဂဲၤဆၢထၢၣ်ထံၣ်ပှၤအိးထီၣ်ယိၤတၢ်ကစီၣ်ပၢၢ်ထီၣ်ကိးခါဒံးပြး, တၢ်ကစီၣ်တခါအံၤန့ၣ် ယိၤအကဘီထံတီၢ်တၢ်ဖိတၢ်လံၤတဘ့ၣ်ဘၣ်တၢ်ခးအီၤ ဖဲ Hormuz အတၢ်လီၤအံၣ်ပီၣ်လဲၣ်ကဆူး လၢ Iran တဲပျံၤတဲဖုးတၢ်အလီၢ်န့ၣ်လီၤ. တၢ်လီၢ်တတီၤန့ၣ်ဒုး ပနၢ်ဟူလၢ Iran တဲဝဲဒၣ်လံ ဒီးခးပှၤကဘီထံတဘျုးဘ့ၣ်လံ, ဒီးပတမံမီၢ်ပျီၢ်သီယံၤဘၣ် လၢအဝဲကခးယိၤအတၢ် ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး ဖဲမဟါလီၤကၠိလီၤ. ပနၢ်ဟူလၢတဲဝဲဒၣ် တၢ်လၢယိၤဒီး Iran န့ၣ်ဒုး မ့ၢ်ဒီပုၢ်ဒီဝဲၢ်တဲဝဲဒၣ်, အဃိသတးဒီးန့ၣ်ဒီး ယိၤကဘီထံဟးထီၣ်ဟးလီၤသ့ကစီဒီလီၤ. ပဆိကမိၣ်ကန့ၣ် မ့မ့ၢ်ဒ်န့ၣ်န့ၣ်ဒီး မ့ၢ်တၢ်သးခုလီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢယိၤလၢအဘါကီၤလၤတၢ်ဘါသ့ၣ်တဖၣ် လဲၤပာ်ဖျါထီၣ်အသးလၢ Iran အကီၢ် ဆိၣ်အံၣ်စရ့လး ဆိၣ်အမဲရကၤ လဲၤကိးပၠးက့လီၤ. ပဆိကမိၣ်သးအီၤ ခီဖျိလၢပှၤသ့ၣ်တဖၣ်န့ၣ်ဒီး အတၢ်ဟူးတၢ်ဂဲၤဒီး ကကဲထီၣ်ဝဲဒၣ် တၢ်ဒီသဒၢတၢ်မၤစၢၤလၢယိၤအတၢ်ပီးတၢ်လီအချံလၢကစံၣ်ထီၣ်စံၣ်လီၤက့ မ့ၢ်ဝဲသ့ဧါပှၤတဂၤ, တနံၤညါအံၤ ကံကဲတၢ်ကစီၣ်ကိးခါဒံးပြး, အဃိသတးဒီးန့ၣ် တၢ်ကစီၣ်တခါဒ်အံၤ ဟံးန့ၢ်လၢအဝဲ Thairath Online ကွဲးလီၤဝဲဒၣ် တထီဘၣ်, အိၣ်ဒၣ်ဆံဆဲၣ်ကျိၤလီၤ. ကွဲးဝဲဒၣ်ဖဲအပူၤကွံာ် 15 ပနံးလီၤ. ခဲခါအံၤခီန့ၣ်ဒီး လၢယိၤကီၢ်မုၢ်ဃ့လီၤ 4 နၣ်ရံၣ် 48 ပနံး, အဝဲကွဲးဝဲဒၣ်ကကးအံၤ တဲဝဲဒၣ် ด่วน เรือขนส่งสินค้าสัญชาติไทย มยุรี นารี ถูกโจมตี หลังผ่านช่องแคบฮอร์มุซ โดยวัตถุไม่ทราบชนิด ไม่ทราบฝ่ายยิง บริเวณห้องท้ายเรือ ไฟไหม้เสียหาย ต้องสละเรือ အဝဲန့ၣ်ကွဲးဃာ်ဝဲဒၣ် တိခိၣ်တကမဲာ်ကကးန့ၣ် တဲဝဲဒၣ်ဂ့ၢ်ဂီၢ်အူအတၢ်ကစီၣ်, ယိၤကဘီထံ တီၢ်တၢ်ဖိတၢ်လံၤတဘ့ၣ် အမံၤဝဲဒၣ်လၢ မယုရံ နၣ်ရံၣ်, ဖဲအဝဲလဲၤဝဲဒၣ်ဖဲ Hormuz အပီၣ်လဲၣ်လီၤအံၣ်အကဆူးအဆၢကတီၢ်ခါန့ၣ် တဲဝဲဒၣ်ဘၣ်ဝဲဒၣ်ဒီး တၢ်တခါတကိးဒ်တကိးထီၣ်ဝဲဒၣ်အမံၤဘၣ်, ဒီးမတၤလဲၣ်လၢမ့ၢ်ပှၤလၢအခးတၢ်န့ၣ် တဘၣ်တၢ်သ့ၣ်ညါစ့ၢ်ကီးဘၣ်. တဲဝဲဒၣ်လၢအဝဲဒၣ်ကဘီထံအလီၢ်ခံလၢအအိၣ်ဒီးအစဲးန့ၣ် မ့ၣ်အူအီၣ်ဝဲဒၣ် ဒိၣ်ဒိၣ်မုၢ်မုၢ်, ကဘီထံန့ၣ် ဘၣ်တၢ်ပျဲပျဲကွံာ်အီၤ အခီပညီပှၤအိၣ်လၢကဘီပူၤန့ၣ် ဘၣ်ငွ့လီၤ ကကးန့ၣ်မး ဘၣ်ပျၢ်လီၤစုၣ်ပျၢ်လီၤဘျၢကွံာ် ကဘီဝဲန့ၣ်န့ၣ်လီၤ. တၢ်ဂ့ၢ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် วันที่ 11 มีนา มีรายงานว่าเรือขนส่งสินค้าไทยจากบริษัท พีเชียส เจ้าของเรือ 5A มยุรี นารี အိၣ်ဒီးအနီၣ်ဂံၢ်နီၣ်ဒွးမနုၤမတၤ အဝဲတဲဝဲဒၣ်ကကးအံၤတနံၤညါအံၤ တၢ်ကစီၣ်န့ၣ်ဒီးပာ်ဖျါထီၣ်ဝဲဒၣ်လၢယိၤအကဘီထံတီၢ်တၢ်ဖိတၢ်လံၤတဘ့ၣ် အ company ခီန့ၣ် ကိးဝဲဒၣ်မံၤလၢ PCS အ company အကစၢ်န့ၣ်ဒီး အဝဲကိးဝဲဒၣ်လၢအခိၣ်လၢအနီၣ်ဂံၢ်လဲၤလဲၤလီၤ 5A မယုရံ နၣ်ရံၣ် IMO 9323.69 call sign ကိးဝဲဒၣ် HSGM တဲဝဲဒၣ်ကဘီထံတီၢ်တၢ်ဖိတၢ်လံၤတဘ့ၣ်အံၤ ကျးလီၤဃာ်ဝဲဒၣ်ဒီးယိၤအနီၣ်တယၢ် ဖဲန့ၣ်အခါန့ၣ် တဲဝဲဒၣ် အဝဲဒၣ်ဟးထီၣ်ဝဲဒၣ်လၢ UAE ကလဲၤဝဲဒၣ်လၢ India ဝ့ၢ်တဖျၢၣ်ကိးဝဲဒၣ်မံၤလၢမတၤဒ်လဲၣ် KANDLA Kandla ဝံသးစူၤ ယတယာ်တဘၣ်ဘၣ် အဝဲကိးဝဲဒၣ်အမံၤကကးန့ၣ် ဟးထီၣ်လၢ UAE ကလဲၤဝဲဒၣ်လၢ India အကီၢ် တဲဝဲဒၣ်ဖဲ Arab အပီၣ်လဲၣ် အဆၢကတီၢ်ခါန့ၣ်ဒီး အဝဲကဘၣ်ဟဲခီဖျိဝဲဒၣ် Hormuz အတၢ်လီၤအံၣ် ဖဲတၢ်လီၢ်တတီၤဃီလၢ အဝဲဒၣ် Iran တဲပျံၤတဲဖုးတၢ်န့ၣ် တဲဝဲဒၣ်လၢခါခါအံၤန့ၣ်ဒုး ခီဖျိလၢတၢ်ဒုးတၢ်ယၤကဲထီၣ်အသိးန့ၣ်ဒီး ကဘီထံလ့ၣ်လၢာ်ဖဲန့ၣ်ဒုး သးယါပၠးကိးဘ့ၣ်ဒဲးလီၤ. အဝဲဒၣ် ခီဖျိလၢအမဲရကၤလဲၤခးအီၤဒီးအံၣ်စရ့လးလဲၤခးအီၤ တဲဝဲဒၣ်ကကးန့ၣ်န့ၣ် အနီၢ်ကီၢ်န့ၣ်ဒီး ပှၤခးနၤဒီးပှၤခးနၤလီၤ ပှၤကဘီထံတီၢ်တၢ်ဖိတၢ်လံၤဒီး လဲၤဘၣ်ဃးကကးလဲၤဃီလဲၣ်နၤ, ယကနၣ်တသ့ဘၣ်. ဝံၤဘျီန့ၣ်ဒီး တဲဝဲဒၣ်ဖဲန့ၣ်န့ၣ် ကၠီၤကၠိဝဲဒၣ်ဒီး Dubai အဝဲဒၣ် 50 ไมล์ ပီၣ်လဲၣ် အဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် ถูกวัตถุอาวุธไม่ทราบชนิด ไม่ทราบฝ่ายยิง ကဘီထံတဘ့ၣ်အံၤန့ၣ် တဲဝဲဒၣ်ဖဲအဝဲဟဲခီဖျိဝဲဒၣ် ဖဲန့ၣ်အဆၢကတီၢ်ခါန့ၣ်ဒီး ဘၣ်တၢ်ခးအီၤ ဒီးကျိဖဲလဲၣ်တကလုာ်လဲၣ်တသ့ၣ်ညါဘၣ်, ဒီးပှၤလၢအခးတၢ်စ့ၢ်ကီး တဘၣ်တၢ်သ့ၣ်ညါဘၣ်န့ၣ်လီၤ. ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် บริเวณห้องเครื่องยนต์ท้ายเรือถูกไฟไหม้เสียหาย ทำให้เสียการควบคุม จำเป็นต้องสละเรือ โดยลูกเรือมีทั้งหมด 23 คน ขณะนี้กองทัพเรืออยู่ระหว่างการประสานความช่วยเหลือเร่งด่วน တဲဝဲဒၣ် ကဘီထံဝဲန့ၣ်ဒီး ဘၣ်လိဝဲဒၣ်ဖဲ အစဲးအလီၢ်အဃိသတးဒီးန့ၣ် မ့ၣ်အူအီၣ်ဝဲဒၣ်အစဲးဟးဂီၤ, ဒီးကဘီထံဝဲန့ၣ် control တန့ၢ်လၢၤဘၣ် สูญเสียการควบคุม control တန့ၢ်လၢၤဘၣ်အဃိသတးဒီးန့ၣ် ကဘီဖိ 23 ဂၤအံၤ ဘၣ်ပာ်တ့ၢ်ကွံာ်ကဘီတဘ့ၣ်အံၤ, အဃိသတးဒီးခဲခါအံၤခီန့ၣ်ဒီး လၢယိၤ Thai Navy ကဘီထံပှၤသုးဖိသ့ၣ်တဖၣ်န့ၣ်ဒီး အဝဲကရီဆဲးကျိးဝဲဒၣ်ဒီးထံကီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ် လၢကဟ့ၣ်တၢ်မၤစၢၤဆူ ယိၤအကဘီဖိ 23 ဂၤအံၤအအိၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်လၢၤဘၣ်တၢ်တခါအံၤ ဒီးအဝဲဖိးလီၤတွဲဝဲဒၣ်ဒီးတၢ်ဂီၤသ့ၣ်တဖၣ် တဘျုးဘ့ၣ်ညါ တဘျုးဘ့ၣ်ညါ, အဝဲန့ၣ်ဒီး ဒ်သိးလၢယတဲန့ၣ်လီၤ. တၢ်ကစီၣ်ဒုးဟးထီၣ်ဖးန့ၣ် ဒီဒူၣ်ဒီထၢလီၤဘၣ်ဃးဒီး ကဘီတဘ့ၣ်အံၤန့ၣ်အဂ့ၢ်, နနုာ်လီၤကွၢ်လၢန့ၣ်တခါလၢန့ၣ်တခါ နာ်က့ထံၣ်ခဲလၢာ်ခဲဆ့လီၤ. ယဆိကမိၣ်သးတၢ်လီၤတံၢ်တၢ်လီၤဆဲး မ့ၢ်ဟးထီၣ်ကဒီးဘၣ်ဖုးန့ၣ်ဒီး ပကဒုးသ့ၣ်ညါလီၤကဒီးပသး, အဝဲအံၤန့ၣ်မ့ၢ်ဝဲဒၣ် Iran အတၢ်ဟူးတၢ်ဂဲၤတခါလၢတကတၢၢ်တကတးဒံးဘၣ် လၢအပူၤကွံာ်လၢညါတၢ်ဒုးတိၢ်ခိၣ်တဘျီသနာ်က့လၢအံၣ်စရ့လး လဲၤတကျိးအီၤန့ၣ် ဖဲန့ၣ်ခါန့ၣ်ဒီး အမဲရကၤတပာ်ဘၣ် တၢ်တဝီသနာ်က့န့ၣ် အဝဲ အဟူးထီၣ်ဟူးထီၣ်လၢတၢ်တခါအံၤလီၤ. ခီမၤဒၢၣ်တၢ်မးမးလီၤ. အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲလၢထံကီၢ် လၢအမၤလဲၤမၤကၤသိတီၢ်တၢ်ဖိတၢ်လံၤဖဲန့ၣ်သ့ၣ်တဖၣ်ဒိၣ်မး ဖဲန့ၣ်န့ၣ်ဒီးတၢ်မ့ၢ်တဲလိၤလိၤ ဘၣ်မနုၤဃိသတးလဲၣ် ပှၤဘၣ်သူတၢ်လီၤကတံာ်တခါန့ၣ်တၢ် အဘူးမး အဘူးလၢနက လ့ထီၣ်လ့လၢၤဘၣ်, နအိၣ်လၢန့ၣ်ဒီးနဟဲက့ၤလၢအ့ရှါတပၤန့ၣ် ကျဲဘူး, မ့မ့ၢ်နဘၣ်ဝးတရံးကဒါက့ၤဖးထီဖးယွဲၢ်ခါန့ၣ်တၢ် အယံာ်ထီၣ်တၢ်က့ၤ တၢ်လၢာ်ဘူၣ်လၢာ်စ့ၤဒီးအါထီၣ်က့ၤ, အဃိသတးဒီးန့ၣ်ဒီး မ့ၢ်တဲလိၤလိၤကျဲအိၣ်အဝဲအံၤတဘိလီၤ လၢအဘူးကတၢၢ်, ဒီးမ့ၢ်စ့ၢ်ကီးတၢ်လီၢ်တတီၤလၢ Iran မၤပျံၤမၤဖုးဒီးတၢ်ထီဘိထီဘိဒီးတၢ်အံၤ, အဃိသတးဒီးန့ၣ်ဒီး ဘၣ်ဘျီ ယကွၢ်ပှၤမ့ၢ်ခးဖှိၣ်အီၤဒီး အကြၢးဘၣ်တၢ်ဘၣ်က့ၤလီၤ, တၢ် မ့ၢ်ဟူးထီၣ်ဟူးထီၣ် ဟူးထီၣ်လၢပှၤကပၤကကန့ၣ် ဘၣ်ဒိဘၣ်ထံးပှၤဂုၤပှၤဂၤပှၤလၢတကျၢတငါဘၣ်သ့ၣ်တဖၣ်, တၢ်မၤလဲၤမၤကၤဒီး ပှၤကလ့ထီၣ်လ့လၢာ်ပျဲသဘျ့အီၤသု, မ့ၢ်နမိၢ်နပၢ်ဟဲခူၣ်န့ၢ်နၤပှၤအပီၣ်လဲၣ်တၢ်ကဆူးတခါန့ၣ် လၢနကဘၣ်ပၢတံၢ်ဃာ်အီၤဘျီမၤပျံၤမၤဖုးတၢ်န့ၣ်, ထဲအံၤလီၤ ဒီပုၢ်ဒီဝဲၢ် တၢ်ဘျုး.